တနံၤညါအံၤ ယကတဲန့ၢ်သုတၢ်ကစီၣ်လၢအမ့ၢ်ဝဲဒၣ် တၢ်ကစီၣ်လၢဖဲ BGF လၢအဟူးဂဲၤဝဲဖဲဖၣ်ပူၣ်ဒီးကမၤမီအီၣ်ဘၢၣ်စၢၤ, ဒီးဘၣ်တၢ်တီခိၣ်ရိၣ်မဲအီၤလၢဘိမီၤဆံ, ဒီးသုးရ့ၣ် BGF သုးရ့ၣ် 1014, ဒီးဟူးဂဲၤဝဲဒၣ်ဖဲ ကမၤ ကတၢၢ်တံၢ်ဒီး ကမၤမီအီၣ်ဘၢၣ်စၢၤ, ဒီးဖဲန့ၣ်န့ၣ် အဝဲသ့ၣ်ဟူးဂဲၤဝဲဖဲ သးအီပျ့ၤဒီး ဝါတမိၢ်သ့ၣ်တဖၣ်, ဒီးဖဲ တဃီခိၣ်လၢကွဲသ့ၣ်တဖၣ်န့ၣ် အဝဲဟူးဂဲၤဖဲန့ၣ်, ဒီးဘၣ်တနံၤညါအံၤ ပသ့ၣ်ညါဘၣ်ဝဲလၢ အဝဲသ့ၣ်ခးလီၤဝဲဒၣ်ကျိဖးဒိၣ်လၢ သဝီအခိၣ်ဃၢၤ, သဝီအခိၣ်ဃၢၤသ့ၣ်တဖၣ်ဒီး တနံၤညါအံၤလီၤဒီး ကျိဖးဒိၣ်န့ၣ် လီၤတဲာ်ဘၣ်ဝဲဒၣ်လၢ လၢကွဲသဝီ ဟံၣ်တဖျၢၣ်အပူၤ ကိးဝဲဟံၣ်တဖျၢၣ်န့ၣ် ကိးဝဲဒၣ်လၢအရ့ယၤဟံၣ်, ဒီးဟံၣ်ဝဲန့ၣ်န့ၣ် ခီဖျိလၢပှၤဟံၣ်ကစၢ်တအိၣ်နီတဂၤဘၣ်အဃိ ပသ့ၣ်ညါဘၣ်လၢဟံၣ်န့ၣ်ဟးဂီၤဝဲ, ဒီးဟံၣ်ခိၣ်န့ၣ်ဟးဂီၤဝဲဒီး ဘၣ်ဆၣ်မ့မ့ၢ် ခီဖျိလၢပှၤကညီဒီး တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် ပသ့ၣ်ညါဘၣ်ဝဲဒ်န့ၣ်လီၤ. ဒီးလၢန့ၣ်မဲာ်ညါ ပအဲၣ်ဒိးဒုးနၢ်ဟူဒီးဒီပုၢ်ဝဲၢ်အသီတပတီၢ်လၢ တၢ်ကစီၣ်ခံခါတခါလၢအမ့ၢ်ဝဲဒၣ် ဖဲ 18 သီ 2021 12 လါ ဆၢကတီၢ်နံၤ, ဒီးပသ့ၣ်ညါဘၣ်ဝဲလၢ BGF ဒီးမ့ၢ်စ့ၢ်ကီး 1014 ဘၣ်တၢ်တီခိၣ်ရိၣ်မဲအီၤလၢဘိမီၤဆံ, ဒီး ခးသံဝဲသဝီဖိ ပှၤမဲာ်ကနီၣ်သဝီဖိ ဖိသၣ်တဂၤလၢအသးနံၣ်တပှဲၤဘၣ်, ဒီးခးသံဝဲဝံၤဒီး ပသ့ၣ်ညါဘၣ်လၢလၢခံအဝဲသ့ၣ်ကူၣ်ထီၣ်တၢ်အၢ ဒ်သိးကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်အဃိသတးဒီး ပာ်ဝဲ ဟ့ၣ်ဝဲဒၣ် စိာ်ထီၣ်ဝဲန့ၢ်ဝဲကျိဖုၣ်ဖိတခိၣ်လၢ ဖိသၣ်အလိၤ, ဒီးပာ်လီၤဝဲဒၣ်စုမဲာ်ဖိတဖျၢၣ်လၢဖိသၣ်အလိၤန့ၣ် ပသ့ၣ်ညါဘၣ်ဒ်န့ၣ်, ဒီးခီဖျိလၢအဝဲသ့ၣ်စိၤစိၤလၢတဲဝဲဒၣ်လၢ ခီဖျိလၢအဝဲသ့ၣ်န့ၣ် အဝဲဖိသၣ်ဝဲအံၤကဲဝဲဒၣ်တၢ်မဲာ်ချံ, ဒီးမၤစၢၤကီၢ်သူလ့ၤအဃိသတးဒီး ခးသံကွံာ်ဝဲဒၣ်န့ၣ်လီၤ. ဒီးပသ့ၣ်ညါလၢ ပှၤကညီကဒဲကဒဲ တၢ်ကူၣ်အၢကူၣ်သီလိာ်သးသ့ၣ်တဖၣ်အံၤ တကတၢၢ်တကတာ်လၢၤဘၣ်ဒီး မ့ၢ်စ့ၢ်ကီး ဖိသၣ်လၢအသးနံၣ်တပှဲၤဘၣ်စ့ၢ်ကီးန့ၣ် အဝဲသ့ၣ်မၤဘၣ်ဒိဝဲဒီး ဖိသၣ်အခွဲးယာ် ဒီးပှၤဂ့ၢ်ဝီအခွဲးယာ်န့ၣ် ပထံၣ်ဘၣ်ဝဲဒ်န့ၣ်လီၤ. ဒီးတၢ်ကစီၣ်သၢခါတခါလၢပမၤန့ၢ်အီၤမ့ၢ်ဝဲဒၣ် ဖဲအသီ 20 ဒီး 21 အနံၤ ပသ့ၣ်ညါလၢကဘီယူၤန့ၣ် ဟဲဆှၣ်ဝဲဒၣ်ဒ့ၣ်ပူၤနိၣ်, ဟဲဆှၣ်ဝဲဒၣ်ဒ့ၣ်ပူၤနိၣ်ဒီး ဖဲန့ၣ်န့ၣ် ဒူဖိသဝီဖိလၢအအိၣ်ဖဲတၢ်လီၢ်ဖဲန့ၣ်သ့ၣ်တဖၣ် အိၣ်ဝဲဒၣ်ပှဲၤဒီးတၢ်ပျံၤတၢ်ဖုးဒိၣ်မးအဃိ ပသ့ၣ်ညါဘၣ်လၢ ဒူဖိသဝီဖိသ့ၣ်တဖၣ် ပာ်သဒၢကွံာ်အသးလၢတၢ်လီၢ်ဖဲန့ၣ်န့ၣ် ပသ့ၣ်ညါဝဲဒ်န့ၣ်လီၤ. အဃိပအဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ် မ်သုကအိၣ်ဒီးတၢ်ပလီၢ်သူၣ်ပီသးလၢလၢကျဲအဘိဘိ, ဒီးခီပညီခဲအံၤဆၢကတီၢ်ခဲဒၣ်လဲာ် ပအဲၣ်ဒိးဟ့ၣ်ပလီၢ်လၢဒီပုၢ်ဝဲၢ်လၢ ဖဲ ကမၤမိၢ်တုၤလၢဖၣ်ပူၣ်ဘၢၣ်စၢၤသ့ၣ်တဖၣ် ဘၣ်ဆၣ်သုကအိၣ်ဒီးတၢ်ပလီၢ်သူၣ်ပီသးလၢ BGF အတၢ်ဟူးတၢ်ဂဲၤလၢတၢ်ကူၣ်အၢကူၣ်သီစ့ၢ်ကီးဝဲ ပှၤဒ်သိးပယီၤသုးအသိး, ပယီၤကူၣ်အၢပှၤဒီး အဝဲသ့ၣ်စ့ၢ်ကီး ကူၣ်အၢပှၤဒ်ပယီၤအသိး ဒီးလၢဟးထီၣ်လၢပညၣ်လၤန့ၣ် မ့ၢ်တၢ်လီၤပျံၤလီၤဖုးဒိၣ်မးန့ၣ်အဃိ ပအဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်, အဲၣ်ဒိးဟ့ၣ်ပလီၢ်ဒီပုၢ်ဒီဝဲၢ်လၢ ကျဲအဘိဘိဒီး မ်သုကအိၣ်ဒီးတၢ်ပလီၢ်သူၣ်ပီသးလၢကျဲအဘိဘိဒီး ပအဲၣ်ဒိးဟ့ၣ်ပလီၢ်သုဒ်န့ၣ်လီၤ. အဃိတနံၤညါအံၤ တၢ်ဘျုးတၢ်ဖှိၣ်လၢသုဒိကနၣ်ဝဲဒၣ် ဖိၣ်ဃဲကီၢ်သူလ့ၤအတၢ်ကစီၣ်အံၤန့ၣ်လီၤ. တၢ်ဘျုး.